သးဖုကီၢ်ဒဲး အိၣ်ယၤမ့ၢ်ဒၣ် ကဲဒ်လဲၣ်လီၤတဟါညါ ပကတဲပၠးဒၣ် ကီၢ်သူလ့ၤတၢ်အိၣ်သးဒီး Palestine တၢ်အိၣ်သးလၢ အဝဲမုၢ်မဆါတနံၤညါအံၤ ပှၤတနီၤဘၣ်သးသ့ၣ်ညါဝဲက့ၤအဃိန့ၣ် နသးတဲပၠးဒၣ်လၢ Palestine န့ၣ် အကီၢ်န့ၣ် အအိၣ်ဘၣ်စၢၤလံဧါ, မ့ၢ်ဒီးအအိၣ်လၢအံၣ်စရ့လးအကီၢ်ပူၤလၢဒီး အံၣ်စရ့လးဒီး Palestine အတၢ်အိၣ်သးဒီး လၢမုၢ်မဆါတနံၤညါလၢ Palestine န့ၣ် ဘၣ်မနုၤအဃိထံဂုၤကီၢ်ဂၤသ့ၣ်တဖၣ်ဘၣ်ထီၣ်ခၣ်အီၤအါထီၣ်လဲၣ်ဒီး ထံဂုၤကီၢ်ဂၤထီၣ်ခၣ်အီၤအါထီၣ်ဘၣ်ဆၣ်သနာ်က့န့ၣ် အဝဲဒၣ် အဝဲသ့ၣ်အတၢ်ခွဲးတၢ်ယာ်တၢ်သဘျ့အိၣ်ထဲလဲၣ်ညါလဲၣ်. ကဲဝဲ ပမ့ၢ်တဲလၢ Palestine ဒီးအဝဲ အံၣ်စရ့လးန့ၣ်ဒီး အကဲဝဲဒၣ်လၢညါန့ၣ် အကီၢ်အိၣ်က့ၤဒၣ်န့ၣ် အကီၢ်အိၣ်ကၢ်သိးပတဲလၢဟီၣ်ကဝီၤ အဟီၣ်ကဝီၤလီၤ. အကဲတၢ်ပာ်ပနီၣ်လၢကီၢ်လီၤတံၢ်လီၤဆဲး အဝဲန့ၣ် ဒိၣ်ဒိၣ်မုၢ်မုၢ်တအိၣ်ဘၣ်. မနုၤက့ဒီး အံၣ်စရ့လးန့ၣ် တၢ်မဲာ်ကဲကုၢ်အီၤ တၢ်ဟဲကိးတၢ်မဲာ်ကဲကုၢ်လီၤန့ၣ် လီၤပြံလီၤပြါလၢဟီၣ်ခိၣ်ချၢဃံ. နဝဲ Palestine ဖိန့ၣ်ဒီး အကဲအဟီၣ်ကဝီၤအိၣ်ဖဲန့ၣ်ယ့ၢ်လီၤ. အကဲပှၤအါရၣ်ဖိ, အါရၣ်ဖိက့ၤဒၣ်န့ၣ် ကၢ်သိးပှၤ Saudi, Kuwait, UAE တၢ်ဒူၣ်န့ၣ် ဝဲ Iraq တၢ်ဒူၣ်န့ၣ်န့ၣ် အကဲ Syria တၢ်ဒူၣ်န့ၣ် ပှၤအါရၣ်ဖိ, ဒီးအဝဲသ့ၣ်န့ၣ် ဟဲအိၣ်ဖဲန့ၣ်လီၤန့ၣ် အဟီၣ်ကဝီၤန့ၣ် ကိးဒၣ်လၢ Palestine ဒီးပသ့ၣ်ညါလၢပှၤ Palestine ဖိ. တၢ်ဂ့ၢ်ဒီး အဝဲသ့ၣ်န့ၣ် နီၢ်နီၢ်အကီၢ်န့ၣ် တအိၣ်ဘၣ်လၢဝဲန့ၣ် တၢ်ပာ်ပနီၣ်လီၤတံၢ်လီၤဆဲးတအိၣ်ဘၣ်အသးခီပညီ, နာ်က့ဒီး လၢခံလၢပျၢၤဒီး အဝဲသ့ၣ်ကိးလီၤသးကိး နာ်က့ဖဲတၢ်မဲာ်ကဲကုၢ်ကၠိန့ၣ်လီၤ အဝဲသ့ၣ်လီၤပြံလီၤပြါ. နာ်က့ဒီးတုၤလၢ ဝဲတၢ်ဒုးခံဘျီဘျီဝံၤလီၤန့ၣ် ပှၤန့ၢ်တၢ်သဘျ့လီၤန့ၣ် အကဲအံၣ်စရ့လးန့ၣ် အကဲဝဲန့ၢ်တၢ်သဘျ့ ဘျီန့ၣ်ဒီး လၢခံလီၤ Palestine န့ၣ် အဃ့ထီၣ်ဝဲဒၣ် အဝဲန့ၣ်တၢ်ပာ်ပနီၣ်န့ၣ်အကီၢ် ပမ့ၢ်တဲလၢ ပတတဲလၢလၢအဒဲးဘၣ် တနာ်ဒီးလၢခံလီၤ အံၣ်စရ့လးန့ၣ် န့ၢ်ကီၢ်ဘျီန့ၣ်ယၤ န့ၢ်ကီၢ်သဘျ့, န့ၢ်ကီၢ်သဘျ့လီၤန့ၣ် Palestine ဖိအဟီၣ်ကဝီၤလၢ West Bank န့ၣ် အဝဲသ့ၣ် ဝဲနုာ်ဟံးဒီးအတၢ်တနီၤဒီးလီၤဒီး အကဲဝဲဒၣ် အဝဲကိးဒၣ်လၢ occupied territory မး အကဲဝဲလဲၤဝဲနုာ်သ့ဘၣ်တၢ်လဲၤမၤဘံဘူဘၣ်တၢ်နီၢ်နီၢ်ဘၣ် Palestine ဖိအဝ့ၢ်န့ၣ် ဖဲန့ၣ်အိၣ်တဘျုးဖျၢၣ်ညါမး. ဒီးပမ့ၢ်တဲလီၤဒီး လၢခံလီၤ ပှၤ Palestine ဖိဒီး စးထီၣ်သူၣ်ထီၣ်အကီၢ်လီၤန့ၣ် ဝဲန့ၣ် စးထီၣ်လၢ UN လီၤန့ၣ် UN အကီၢ် 190 ဘျဲၣ်အကျါန့ၣ် အဘ့ၣ် 100 ဘျဲၣ်န့ၣ် ပှၤပာ်ပနီၣ်လၢကီၢ်ယဲၢ်မး. လီၤန့ၣ် ပှၤပာ်လၢ observer ကီၢ်တဘ့ၣ်လၢခီပညီ အလဲၤဒိကနၣ်တၢ်လၢဝဲ UN တၢ်အိၣ်ဖှိၣ်သ့ၣ်မနုၤသ့ၣ်န့ၣ်မး. နာ်က့န့ၣ် အံၣ်စရ့လးဒီးကီၢ်ပယီၤန့ၣ် တပာ်ပနီၣ် Palestine ကီၢ်နီတဘျီဘၣ်. ဒီးပှၤ Palestine ဖိတနီၤနီၤန့ၣ် တပာ်ပနီၣ်အံၣ်စရ့လးကီၢ်နီတဘျီဘၣ်. အကဲဝဲအိၣ်ဝဲဒ်န့ၣ် အဃိန့ၣ်ဒီး ပမ့ၢ်တဲတၢ်ကတိၤလၢန့ၣ် လၢညါ ဖဲတၢ်ဘၢၣ်စၢၤတၢ်မဲာ်ကဲကုၢ်အစိၤန့ၣ်န့ၣ် အဝဲသ့ၣ်န့ၣ် ကီၢ်လီၤတံၢ်တအိၣ်ဘၣ် အကဲဝဲဒၣ် အဝဲန့ၣ် ရိမ့ၤပၢဘျီဘျီ ဘၤဘူလိၣ်ပၢဘျီဘျီန့ၣ် အကဲဝဲဒၣ်အိၣ်ဒၣ်လၢဟီၣ်ကဝီၤတခါလၢ ကီၢ်လၢဘၣ်တၢ်ပၢအီၤလီၤမး. နာ်က့ဒီး ပမ့ၢ်တဲခဲအံၤလီၤန့ၣ်န့ၣ် အကဲဝဲဒၣ်န့ၣ် နတဲခဲအံၤန့ၣ်န့ၣ် အကဲဝဲဒၣ် ဘၣ်မနုၤလၢ တၢ်ပာ်အဝဲန့ၣ် ပတဲလဲၣ်န့ၣ် တၢ်ပာ်ပနီၣ်ဝဲဒၣ် Palestine ကီၢ်အါထီၣ်လဲၣ်န့ၣ် အကဲဝဲနီၢ်နီၢ်န့ၣ် တၢ်လၢညါန့ၣ် တၢ်တပာ်ပနီၣ်ကီၢ်အဒိၣ်တနီၤနီၤန့ၣ် ကီၢ်လၢအဂံၢ်ဆူၣ်ဘါဆူၣ် ကၢ်သိးအမဲရကၤသ့ၣ်မတၤသ့ၣ် အဒိန့ၣ် ကီၢ်ဆူၣ်တနီၤနီၤန့ၣ် ကၢ်သိး England, France, Italy ဝဲ Germany တၢ်ဒ်န့ၣ် အဝဲသ့ၣ်တပာ်ပနီၣ်ဝဲ Palestine ကီၢ်လီၤတံၢ်ဘၣ်မး လၢ UN ပူၤန့ၣ်. နာ်က့ဒီး ခီဖျိလၢအံၣ်စရ့လးန့ၣ် အဝဲနုာ်လီၤဒုး Gaza လီၤန့ၣ် တဲဝဲလၢကမၤဟးဂီၤဝဲဒၣ် terrorist လီၤ. နာ်က့ဒီးပှၤလၢအသံအါကတၢၢ်န့ၣ် ပှၤသံက့ၤဒၣ်န့ၣ် ဘၣ်ဒီးကျိန့ၣ် တနီၤလၢလၢအလီၤဒိသံအါအဖီခိၣ်ဒီး ကမျၢၢ်သံအါအါဂီၢ်ဂီၢ်အဖီခိၣ်ဒီး ပှၤတဲအီၤနာ်က့ အဝဲသ့ၣ်တကနၣ်အဖီခိၣ်န့ၣ်ဒီး ဘၣ်တၢ်စးထီၣ်ပာ်ပနီၣ်အါထီၣ်ဝဲဒၣ် ပတဲလၢ Palestine ကီၢ်အိၣ်ဝဲဒ်န့ၣ်. အဃိန့ၣ်ဒီး ပသ့ၣ်ညါလၢ Palestine ကီၢ်လၢအဝဲ ဘၣ်တၢ်ပာ်ပနီၣ်အါထီၣ်ဝဲန့ၣ်န့ၣ် အဝဲဒၣ်န့ၣ် ဘၣ်ဝဲန့ၣ် ပတဲလၢဘၣ်ဆီတလဲဝဲဒၣ်ဒီး အသွံၣ်ဒီးအကပၤဒီး အပှၤသးစၢ်အ generation အသီတဖၣ်ဒီးပှၤဝဲန့ၣ်ကမျၢၢ်တဖၣ်အါအါဂီၢ်ဂီၢ်မး အကဲဝဲဒၣ်ဒ်န့ၣ်မး. ဒီးလၢ ခီဖျိလၢ အကဲကီၢ် ဘၣ်ဆၣ်သနာ်က့လၢ အံၣ်စရ့လးမ့ၢ်တပာ်ပနီၣ်လၢကီၢ်ဘၣ်ဟီမး အဝဲ ပကတဲလၢ အအိၣ်မူဒ်သိး neighbor ကီၢ်ဒီး ပတဲလၢ အဝဲဒ်သိးကီၢ်တဘ့ၣ်အသိး အိၣ်မူသ့ယၤလၢ ခီဖျိအိၣ်ဟီၣ်ကဝီၤလၢပှၤပၢဘၣ်အီၤအဖီခိၣ်န့ၣ် လဲၤသးယၤလီၤ. နီၢ်အဝဲသ့ၣ်န့ၣ်န့ၣ် အကဲဝဲဒၣ်န့ၣ် ပတဲလၢန့ၣ် ပတဲလၢဘီမုၢ်စၢဖှိၣ်ကီၢ်ဒီဒူၣ်န့ၣ် ပာ်ပနီၣ်လံနီၤ ပှၤ Palestine ဖိန့ၣ် ဒီးအံၣ်စရ့လးတပာ်ပနီၣ်ဘၣ် အဃိန့ၣ်ဒီး အဝဲသ့ၣ်န့ၣ်တပာ်ပနီၣ်အံၣ်စရ့လးဘၣ်. နာ်က့ဒီး လၢဝဲန့ၣ် ဘီမုၢ်စၢဖှိၣ်ကရၢန့ၣ် အဲၣ်ဒိးဝဲဒၣ်လၢ ခီပညီဟီၣ်ကဝီၤဝဲန့ၣ် ကီၢ်တဘ့ၣ်အိၣ်ဒီးပဒိၣ်ခံဒူၣ်, အကဲဝဲဒၣ် Palestine ပဒိၣ်အိၣ်ဒီးအဝဲန့ၣ်ဒူၣ်, ဒီးအဝဲဟိပတဲလၢအံၣ်စရ့လးပဒိၣ်, နာ်က့န့ၣ် အဝဲသ့ၣ်န့ၣ် မၤသကိးတၢ်နီတထံၣ်ဘၣ်, အကဲဝဲဒၣ် ပတဲလၢန့ၣ် နာ်က့အီၤဒီး လၢညါအီၤန့ၣ်န့ၣ် Palestine ပဒိၣ်ပူၤန့ၣ် party ခံ party, Fatah ဒီးအဝဲ Hamas, လၢ Fatah အဝဲန့ၣ် အ party န့ၣ်န့ၣ် အမၤသကိးတၢ်ဒီးအံၣ်စရ့လးအိၣ်ဖးအါညါ, နာ်အံၣ်စရ့လးန့ၣ် အဝဲသ့ၣ် အဝဲန့ၣ်မၤနၢၤ ပမ့ၢ်တဲလၢတၢ်ကတိၤမုၢ်ဆ့ၣ်မုၢ်ဂီၤန့ၣ် အမၤနၢၤတၢ်အါအဃိန့ၣ်ဒီး လၢဝဲန့ၣ် Hamas န့ၣ် တူၢ်တကဲန့ၣ် Hamas ဒုးအိၣ်ထီၣ်ဒီးသုးသံၣ်ပၢၢ်တုၤလၢ အဝဲသ့ၣ်န့ၣ် မၤတၢ်မၤထီဒါဝဲဒၣ် ပၢၢ်တုၤလၢဘၣ်တၢ်ကိးလၢအဝဲ terrorist အပတီၢ်မး, အကန့ၣ်မး အခီပညီလၢတၢ်ပံးစိအါတလၢ တၢ်ဆီၣ်သနံးအါတလၢလီၤန့ၣ် အဝဲသ့ၣ်န့ၣ် အဝဲပတဲလၢ ကဲထီၣ်က့ၤ ပှၤမၤတပျုာ်တပျီၤတၢ်မး. ကဲမ့ၢ်န့ၣ် လၢပပှၤကညီဖိကျါစ့ၢ်ကီးနီၤ အဒိန့ၣ် တနီၤထံၣ်ဝဲဒၣ်လၢခီပညီန့ၣ် နမ့ၢ်ခွဲးထွဲးသး ကြေညာလိာ်သးလၢကီၢ်ဘျီန့ၣ် ပယီၤန့ၣ် ကဟဲဒုးနၤအါထီၣ်ဒီးကမၤသံနပှၤကမျၢၢ်သ့ၣ်မတၤသ့ၣ်အါထီၣ်ဘျီန့ၣ် ဖဲဖဲန့ၣ်ထံဂုၤကီၢ်ဂၤန့ၣ် ကဟဲနုာ်လီၤဒီး ကမၤစၢၤနၤ ဒီးဒ်သိးနလိၣ်ဘၣ်ကီၢ်အသိးန့ၣ် တၢ်ကထံၣ်နၤလၢအမ့ၢ်ဝဲဒၣ်အပှၤတကလုာ်ကြၢးဒီးကီၢ်လီၤဒီး တၢ်ကဟ့ၣ်နကီၢ်န့ၣ် ကဲလၢတၢ်ထံၣ်သ့ၣ်တဖၣ်န့ၣ်အဖီခိၣ်လီၤ. လၢပပှၤကညီတၢ်အိၣ်သးအဖီခိၣ်ဒီး က့ၤကွၢ်က့ၤလၢ အံၣ်စရ့လးဒီး Palestine တၢ်အိၣ်သးဒီး ကီၢ်ပယီၤ ဒီးပှၤကညီ တဲပယီၤသုးမီၤစိရိၤပယီၤပဒိၣ်ဒီး ပှၤကညီတၢ်အိၣ်သးလၢအကိးလီၤသးလၢပဒိၣ်ဒူၣ်န့ၣ် တၢ်အိၣ်သးန့ၣ် အလဲၤသးန့ၣ် အကဲထီၣ်သးသ့ထဲလဲၣ်. အကဲဝဲဒ်အံၤ အကဲဝဲဒၣ်တၢ်လၢအဝဲန့ၣ် ပတဲအံၣ်စရ့လး Palestine န့ၣ် အကဲဝဲအိၣ်ကလုာ်ခံဒူၣ်လီၤဒီး Arab ဒီး Jew လီၤဒီး အကဲဝဲပထံပကီၢ်န့ၣ်န့ၣ် အကဲပှၤကညီအါမး ပှၤကလုာ်ဒူၣ်န့ၣ်ဒ် အမ့ၢ် တဲဝဲဒၣ် 100 ဘျဲၣ် နကလုာ်ဒူၣ်အဒိၣ်န့ၣ်ဒ်အိၣ်စှၤလီၤမး ဃုနွံဒူၣ်ဃိးဒူၣ်လီၤ. နာ်က့ပှၤကညီဖိကျါန့ၣ် အဝဲန့ၣ်ကလုာ်ဒူၣ်အဒိၣ်တခါမး နာ်က့ဒီးမ့ၢ်ကန့ၣ် နတဲလၢနကဘၣ် အကဲဝဲဒၣ် ပတဲလဲၣ်န့ၣ် ပကီၢ်န့ၣ်န့ၣ် အကဲဝဲဒၣ်န့ၣ်န့ၣ် ဘၣ်သ့ၣ်ပှၤတတူၢ်လိာ် ယတဲန့ၣ် ပှၤတတူၢ်လိာ်ခဲလၢာ်မး ပကီၢ်ပယီၤန့ၣ်န့ၣ် ကဲပပှၤကညီဖိန့ၣ် နကလဲၤဆၢထၢၣ်လၢ ဝဲန့ၣ် independence လၢခ့ခါဆၢကတီၢ်ခဲအံၤနီၤ အကဲခ့ခါဆၢကတီၢ်ခဲအံၤ လၢအပူၤကွံာ်ဒီး ပကိးသတြီထီၣ်လံ လၢပနီၢ်ဆံးကါဒီးထံကီၢ်ဒီးပှၤကလုာ်အဂီၢ် တၢ်ဝဲ ထံကီၢ်သဘျ့ ပကဒုးန့ၢ်ထံကီၢ်သဘျ့န့ၣ် နလၢခဲအံၤန့ၣ် နမ့ၢ်လဲၤယဲန့ၣ်န့ၣ် ပှၤပတဲလဲၣ်န့ၣ် ပှၤလၢအမၤသကိးတၢ်ဒီးနၤကလုာ်ဒူၣ်ဖိဒူၣ်န့ၣ် အဝဲတထံၣ်ဃုာ်တၢ်ဒီးနၤလၢၤဘၣ်. အကဲဝဲကကန့ၣ် ဝံၤလီၤန့ၣ် ပယီၤန့ၣ် နအဝဲလီၤဂာ်အံၣ်စရ့လးလီၤ. ဘၣ်မနုၤလဲၣ်န့ၣ် ပှၤ Palestine န့ၣ် ပှၤတပာ်ပနီၣ် အဝဲလၢအမ့ၢ်ကီၢ်ဘၣ်န့ၣ်န့ၣ် ပယီၤပာ်ယံၤနၤ. အဃိန့ၣ်ဒီး ဘၣ်ဃးလၢ ပှၤကညီဖိန့ၣ် လ့ၤတက့ၤအဝဲသ့ၣ် တဟ့ၣ်ဝဲအကီၢ်သဘျ့ဘၣ်န့ၣ် အဝဲသ့ၣ်န့ၣ် အဝဲ အကဲဝဲဒၣ် ပယီၤပဒိၣ်ထီၣ်ဖဲလဲၣ်တဒူၣ်အံၤန့ၣ် အဝဲသ့ၣ်အတၢ်ထံၣ်ဝဲန့ၣ်အိၣ်ဒ်န့ၣ်လီၤ. တမ့ၢ်ထဲသုးမီၤစိရိၤဘၣ် ပဒိၣ်ယိယိသ့ၣ်ဒ်န့ၣ်လီၤ. အမ့ၢ်တဟ့ၣ်နကီၢ်ဘၣ်န့ၣ် အဒိန့ၣ် လၢထံဖိကီၢ်မ့ၢ်ထီခါနာ်က့ နအိၣ်မ့ၢ်ကီၢ်တဘ့ၣ်န့ၣ် တန့ၢ်အီၤ နအိၣ်ဒီး နပဒိၣ်နပှၢ်နသုးနသံၣ် နကစၢ်ဟီၣ်ကဝီၤ ဒီးဆၢကီၢ်ဆၢ အန့ၣ်တန့ၢ်အီၤ. ထံဂုၤကီၢ်ဂၤ ထီခါနၤဂ့ၤ တထီခါနၤဂ့ၤန့ၣ် နမုၢ်ကျိၤဝဲၤကွာ်မ့ၢ်ဘၣ်ဂီၢ် နပှၤကမျၢၢ်မ့ၢ်ဃူ ဝဲလီၤန့ၣ် နသုးဘုသုးဘိ ဝဲန့ၣ် အတၢ်စုကဝဲၤမ့ၢ်ဘၣ်ဂီၢ်န့ၣ် နဆၢထၢၣ်န့ၣ်လီၤ. ဝံၤလီၤန့ၣ် နကြေညာလီၤနသးလၢ ဝဲန့ၣ်ကီၢ်သဘျ့န့ၣ်လီၤ. ဘၣ်မနုၤလဲၣ်န့ၣ် ဝဲ UN အတၢ်သိၣ်တၢ်သီန့ၣ် နမ့ၢ်ဘၣ်သး ဝဲန့ၣ် ဘိးဘၣ်ရၤလီၤနသးလၢ နကဲထီၣ်ကီၢ်သဘျ့န့ၣ်န့ၣ် တလိၣ်လၢပှၤပာ်ပနီၣ်နၤအံၤ တပာ်ပနီၣ်နၤအံၤ တလိၣ်ထဲန့ၣ်ဘၣ်. နာ်က့န့ၣ်န့ၣ် အဝဲန့ၣ် ပတဲလၢအတၢ်ဂ့ၢ်ခိၣ်သ့ၣ်ဒုးအိၣ်လွံၢ်ထံၣ်လၢညါပတဲဝံၤလံမး. နာ်က့ဒီးတၢ်ဂ့ၢ်လွံၢ်ထံၣ်န့ၣ် ပတၢ်ပကွၢ်န့ၣ် အဝဲန့ၣ်ပပှၤကညီဖိတၢ်အိၣ်ဧါ, အကဲပပှၤကမျၢၢ် ပတၢ်အိၣ်မ့ၢ်ဧါ, အကဲဝဲဒၣ် ပတဲလဲၣ် ပပဒိၣ် အိၣ်က့ၤဖဲကြၢးဖဲကြၢး, ဝံၤလီၤန့ၣ် ပှၤလၢပတဲလဲၣ်န့ၣ် ပကီၢ်ဆၢ, ပကီၢ်ဆၢန့ၣ် အကဲဝဲဒၣ်အိၣ်ဧါ, အကဲဝဲဒၣ်တၢ်ပာ်ပနီၣ်လီၤတံၢ်လီၤဆဲးတအိၣ်ဘၣ်မး တခါန့ၣ် ပပြဿနာကထီၣ်ဖဲန့ၣ်တကဲး, ဝံၤလီၤန့ၣ် ပှၤဝဲန့ၣ်ကလုာ်ဒူၣ်ဖိလၢ အဝဲန့ၣ် ထံကီၢ်လၢအဘူးဒီးပှၤ neighboring country န့ၣ် အဝဲန့ၣ် အဆီၣ်ထွဲပှၤအိၣ်ဧါ, ကၢ်သိး Palestine န့ၣ် အကၢ်သိးအဝဲန့ၣ် Arab ဝဲန့ၣ် Arab world န့ၣ် ထီခါခဲလၢာ်လီၤ, ကန့ၣ်အိၣ်မး, ဝံၤလီၤန့ၣ်န့ၣ် ပပှၤကဆၢထၢၣ်ကၢ်သိးကီၢ်သဘျ့တဘ့ၣ်န့ၣ်န့ၣ် ပပှၤကလုာ်လၢ အအိၣ်လၢပကီၢ်ပူၤ ပှၤဖီၣ်စုကဝဲၤ ကညီဖီၣ်စုကဝဲၤတဖၣ်န့ၣ် အလိၣ်ဘၣ်ကီၢ်သဘျ့ဧါ, တၢ်တခါန့ၣ် မ့ၢ်တလိၣ်ဘၣ်ဘၣ်ကိးဂၤဒဲးဘၣ်န့ၣ် နတန့ၢ်ဘၣ်မး. အဃိန့ၣ်မးလၢ PC အီၤန့ၣ် အကဲထီၣ်သးလၢ အဝဲဒၣ်အမျိုးသားရေးအဃိန့ၣ် ကမၤလၢပှၤကညီကလုာ်ကီၢ်လီၤအဃိန့ၣ် အကဲထီၣ်လၢခံကတၢၢ်လီၤဖးကဲထီၣ် PC, DKBA အီၤန့ၣ် ကဲထီၣ်သးလၢထုးဖးသးဒီးကဲထီၣ်လၢ ညီဘါသီခါသုးမုၢ်ဒိၣ်လၢခံပျိလဲက့ၤသးလၢ ကညီတၢ်လဲၤထီၣ်လဲၤထီသုးမုၢ်ဒိၣ်ဘျီဒီး BGF ခိးကီၢ်ဆၢ, ဒီးမ့ၢ်ပှၤကညီန့ၣ် ကိးသတြီလၢ ကခးလီၤပှီၢ်သုးမီၤစိရိၤ, ဒုးလီၤပှီၢ်သုးမီၤစိရိၤဒီး ကသူၣ်ထီၣ်ထံကီၢ်အဃိန့ၣ် ထံကီၢ်အကီၢ်စၢဖှိၣ်သ့ၣ်ညါလၢတၢ်ဂ့ၢ်တဖၣ်ဒီး အဖီခိၣ်မး နကွၢ်လၢကတုၤလီၤပှီၢ်သုးမီၤစိရိၤန့ၣ် အန့ၢ်ပတီၢ်အိၣ်ထဲလဲၣ်. အကဲဝဲဒၣ် နကန့ၢ်ထံကီၢ်န့ၣ်န့ၣ် ပှၤကလုာ်ဒဲး တၢ်ကရၢကရိလၢအိၣ်လၢနဟီၣ်ကဝီၤခဲလၢာ် ကညီဖိကိးဂၤဒဲး ကညီဖိဖီၣ်စုကဝဲၤခဲလၢာ်န့ၣ် အကဘၣ်လီၤကီကီၢ်မးကန့ၢ်. ဝံၤလီၤန့ၣ် တၢ်ဒုးလီၤပှီၢ်သုးမီၤစိရိၤန့ၣ်န့ၣ် အကဲဝဲဒၣ် ပှၤကိးဂၤဒဲးကဘၣ်ထီဒါသုးမီၤစိရိၤမးဒီး နဆၢထၢၣ်ဂၢၢ်ကျၢၤကန့ၢ်မး, ဝဲမၤစၢၤသုးမီၤစိရိၤတနီၤ, ဝဲန့ၣ် ပတဲလၢန့ၣ် မ့ၣ်အူကဲၤလၢန့ၣ် ကညးလၢန့ၣ်တနီၤ, ဝံၤလီၤန့ၣ်ထီဒါတနီၤန့ၣ် အကဲ တၢ်ဒုးလီၤပှီၢ်မီၤစိရိၤန့ၣ်ဒ် တန့ၢ်ဘၣ်မး, မ့ၢ်တဲတၢ်ကတိၤလိၤလိၤန့ၣ် သနာ်က့ဒီး ပအိၣ်ခံထံၣ် ယမ့ၢ်ကဲသုးခိၣ်ကျၢၢ်မ့ၢ်ဂ့ၤ ယမ့ၢ်ကဲပှၤပၢၢ်ဆၢတၢ်ခိၣ်နၢ် ကီၢ်ခိၣ်ကီၢ်နၢ် မ့မ့ၢ်ပဒိၣ်လၢဝဲ KNU ပူၤန့ၣ် ယတၢ်ကတိၤလၢယဘၣ်တဲန့ၣ် ကဘၣ်ဒုးလီၤပှီၢ်သုးမီၤစိရိၤ, ဝံၤလီၤန့ၣ် ပတဲလၢပှၤကိးဂၤဒဲးန့ၣ် ကဘၣ်ဒုးန့ၢ်က့ၤအကီၢ်, ကီၢ်တဘျ့မ့ၢ်အိၣ်မးဒီး ပကမူယၤ ယတၢ်န့ၣ် ယဘၣ်တဲမး, ယကတဲလၢ အဝဲမတၤလဲၣ် အဝဲကျိချံအိၣ်လၢတစဲးလီၤဒုးပယီၤတနၢလၢၤဘၣ်န့ၣ်န့ၣ် တၢ်တခါန့ၣ် တဘၣ်တဲဘၣ်မး. နာ်က့န့ၣ် ယမ့ၢ်ကဲဝဲကမျၢၢ်တဂၤ ယအိၣ်လၢကီၢ်အဝဲချၢလီၤန့ၣ် ယၤန့ၣ် ယဘၣ်ထံၣ်တခါန့ၣ် အကဲဝဲ တၢ်ဒုးတၢ်ပၢၢ်ဆၢ တၢ်ဒုးဝဲလီၤပှီၢ်သုးမီၤစိရိၤန့ၣ် အကဲမ့ၢ်တၢ်ဂ့ၢ်ကီတခါမး. အဒိန့ၣ် ကဲ သုးမီၤစိရိၤဒီးန့ၣ်န့ၣ် အလီၤပှီၢ်တသ့ဘၣ်န့ၣ် ဒ်တမ့ၢ်ဘၣ်လီၤပှီၢ်သ့, ပဒိန့ၣ် ကၢ်သိး Syria မ့ၢ်ဧါ, Syria န့ၣ် အကဲဝဲဒၣ် လီၤပှီၢ်သ့, သနာ်က့ဒီး အိၣ်ဝဲဒၣ်ဒီးအဂ့ၢ်တၢ်ဂ့ၢ်ခိၣ်သ့ၣ်, ဘၣ်လဲၣ်န့ၣ် ကီၢ်ပယီၤအသုးမီၤစိရိၤန့ၣ်န့ၣ် အဝဲန့ၣ် China ဒီး Russia အိၣ်လၢအလီၢ်ခံ, အဃိန့ၣ်ဒီး အဝဲသ့ၣ်န့ၣ် အဂံၢ်ဆူၣ်, ပမ့ၢ်တဲတၢ်ကတိၤခဲအံၤန့ၣ် အဂံၢ်ဟဲက့ၤဆူၣ်ထီၣ်ဒၣ်နီၣ်ဖးဒိၣ်ညါ, အကဲဝဲဒၣ်ဒ်န့ၣ်, မ့မ့ၢ်လၢပှၤတနီၤတဲ Syria လီၤပှီၢ်ယၤန့ၣ် Syria န့ၣ် Russia အိၣ်လၢအလီၢ်ခံမး လီၤပှီၢ်မးန့ၣ်, နာ်က့န့ၣ် ပှၤပၢၢ်ဆၢတၢ်ဖိန့ၣ် ကၢ်သိး rebel န့ၣ် Turkish အပဒိၣ်အိၣ်လၢအလီၢ်ခံ, အကဲဝဲဒၣ်လၢ Kurdish န့ၣ် အကဲဝဲဒၣ် အမဲရကၤအိၣ်လၢအလီၢ်ခံ, ပဝဲဒၣ်န့ၣ် ပ super power လၢကအိၣ်လၢပလီၢ်ခံန့ၣ် တမ့ၢ်ထဲကညီဖိဘၣ် ပှၤပၢၢ်ဆၢတၢ်ဖိန့ၣ် အ super power friend န့ၣ် တအိၣ်ဘၣ်မး. အဃိန့ၣ်ဒီးကီၢ်ပယီၤ အမီၤစိရိၤန့ၣ် ကလီၤပှီၢ်အဂီၢ်န့ၣ် အကဲ ဖးကီညါမး ကဲဝဲန့ၣ် ကဲဘၣ်တဲနၤတၢ်ဘျုးလီၤ ဒီးယတဘၣ်သးတဲထီယိာ်ဘၣ်ဃးတၢ်ဂ့ၢ်ခါ ပမ့ၢ်တဲအါအကဲထီဒါသးပှၤတနီၤတၢ်ပာ်သူၣ်ပာ်သးန့ၣ် ဘၣ်ဆၣ်သနာ်က့ ပတဲတခါအံၤခီန့ၣ် ပဟဲထိၣ်သတြီၤပယါလၢ Palestine ဒီးအံၣ်စရ့လးတၢ်အိၣ်သးလၢမုၢ်မဆါတနံၤညါအံၤ ကဲထီၣ်သးအိၣ်သးဒီး လၢပှၤကညီဖိလၢ ကိးသတြီလၢကဒုးန့ၢ်ထံကီၢ်မ့ၢ်ကဒုးလီၤပှီၢ်သုးမီၤစိရိၤ တၢ်ဂ့ၢ်ကီအိၣ်ညါလီၤ ပဟဲတဲပယါလၢ တဟါညါအံၤလီၤ. အဃိန့ၣ်လၢ တဲဒၣ်မးအဂၤမးတဲဝဲဒၣ် အိၣ်ဝဲလဲၣ် နာ်က့ဒီး ကၢ်သိးယတဲနၤန့ၣ် ယမ့ၢ်ကဲပှၤပၢၢ်ဆၢတၢ်ဖိဒီး အဝဲဒုးတၢ်တဘူၣ်ဘၣ် ဆူဝဲတလၢပှဲၤဘၣ်န့ၣ် ယတဘၣ်တဲနီတဘျီ ယဘၣ်တဲလၢဘၣ်ဒုးလီၤပှီၢ်သုးမီၤစိရိၤလီၤမး. နာ်က့ဒီး ယမ့ၢ်ကဲပှၤကမျၢၢ်ယိယိတဂၤန့ၣ်ဒီး ယဘၣ်ကၠီၤသးလၢတၢ်ဒုးလီၤပှီၢ်မီၤစိရိၤန့ၣ် အကီထဲလဲၣ် အဝဲန့ၣ်ဟိ အပတဲလဲၣ်န့ၣ် အဝဲန့ၣ်တၢ်မၤန့ၣ် ကဘၣ်လဲၤသးဒ်လဲၣ်ဒ်လဲၣ်န့ၣ် ယဘၣ်ပဲာ်ထံနီၤဖးတပတီၢ်က့မး မ့ၢ်ကဲပှၤကမျၢၢ်ဘၣ်ဆီၣ်ထွဲသးဒ်သိး သုးမီၤစိရိၤကလီၤပှီၢ်န့ၣ် ဘၣ်ဆီၣ်ထွဲ ဘၣ်ဟ့ၣ်လီၤတၢ်ဆီၣ်ထွဲက့မးန့ၣ် ကဲ okay နီၤ ပကပာ်ပတုာ်ဝဲလီၤ တယိၤချံဒုးအဃိန့ၣ် လၢပဝဲခံတဟါ ဘၣ်တဲသုဝဲလၢ တၢ်ဘျုး